ဂီၤလၢအဂ့ၤနီၤ ဂီၤမီၢ်သကိးဒီပုၢ်ဒီဝဲၢ် သရၣ်သမါ ခိၣ်နၢ်ဖိဒိၣ်ကၢ်လံၤကိးဒံကိးဂၤဒဲး, တဂီၤညါအံၤ Happy Sunday နီၤ အိၣ်ဘှံးနံၤဂီၤ, ဒီးယအဲၣ်ဒိးဟဲတဲပၠးဂုာ်ဂီၤမီၢ်သကိးဒီပုၢ်ဒီဝဲၢ်လၢတၢ်စူၢ်တၢ်နာ် လုၢ်လၢ်ထူသနူတခါလၢအအိၣ်ဝဲဒၣ်လၢကစၢၢ်ခိၣ်ကလိကျါ ကိးမုၢ်နံၤဒဲးန့ၣ် ဘၣ်တၢ်ဟံးဃာ်ဂၢၢ်ကျၢၤဝဲဒၣ်, ဒီးမ့မ့ၢ်လၢပဒီပုၢ်ဝဲၢ်လၢကီၢ်လါတကပၤန့ၣ် မ့ၢ်တၢ်ထူသနူတခါအံၤအိၣ်က့ဧါနီၤ အဲၣ်ဒိးသ့ၣ်ညါက့ၤနီၤ အဃိသတးန့ၣ် မ့ၢ်အိၣ်က့န့ၣ်ဒီး အဝဲဒၣ် comment တဲကျၢၤ ဝဲဒၣ်ပအိၣ်နာ်က့ ပဟံၣ်ပဃီနာ်က့ လၢကစၢၢ်ခိၣ်ကလိကျါဒီး ပအိၣ်က့နီၤ, အဃိန့ၣ် တၢ်ဂ့ၢ်တခါအခိၣ်တီန့ၣ် မ့ၢ်ဝဲဒၣ် ကိးဝဲဒၣ်ယုၢ်ဝဲမံၤလၢ အိၣ်တၢ်လၢပျၢၤ, အိၣ်တၢ်လၢပျၢၤ ဘၣ်ဆၣ်ပှၤတနီၤနီၤကိးဝဲဒၣ် အိၣ်ကလးအတၢ်ဆိၣ်, အိၣ်ပူၤဝဲဒၣ်ကလးအတၢ်ဆိၣ်န့ၣ်လီၤ. ကလးန့ၣ် အတၢ်ဆိၣ်မၤသးဒ်လဲၣ်ခီလဲၣ်ဒုး ပကလဲၤကနၣ် တဲပၠးဖဲယနၢ်ပၢၢ်အီၤအသိးနီၤ, ဒီးစးထီၣ်ဝဲလၢပနီၢ်ဖိသၣ်ခါ နီၢ်ဆံးခါဒိၣ်ထီၣ်န့ၣ် တုၤခဲအံၤန့ၣ် တၢ်ဂ့ၢ်တၢ်ကျိၤထူသနူ တၢ်နာ်တခါအံၤန့ၣ် အိၣ်ဒံးဝဲဒၣ်တုၤခဲအံၤနီၤ, တမ့ၢ်ထဲလၢပှၤကညီကျါဘၣ် လၢယိၤအကျါတနီၤနီၤ အဝဲသ့ၣ်မၤဝဲစ့ၢ်ကီး ခီဖျိလၢအိၣ်ဝဲဒၣ်တၢ်လၢပျၢၤကိးဝဲဒၣ်နီၤ တၢ်လၢပျၢၤန့ၣ် အခီၣ်ထံးခီၣ်ဘိန့ၣ်နီၤ တဲဝဲဒၣ် ပှၤတဂၤ ပှၤလၢခံလၢပျၢၤတဂၤန့ၣ် အမံၤလၢကလး အတၢ်ဆိၣ်န့ၣ်ဝဲပှိၤနီၤ, ဒီး ပှၤတဂၤန့ၣ် အခံပူၤတအိၣ်ဘၣ် တၢ်အိၣ်ဖျဲၣ်လီၤန့ၣ် အခံပူၤတအိၣ်ဘၣ်ဒီး အဆိၣ်ဒၣ်န့ၣ်ပှိၤဒိၣ်မး ဒီးပှၤမ့ၢ်တအိၣ်ပူၤအတၢ်ဆိၣ်ဘၣ်န့ၣ်နီၤ ပှၤဖိလၢအိၣ်ဖျဲၣ်လီၤသ့ၣ်တဖၣ်န့ၣ် အတၢ်ခံပူၤတအိၣ်စ့ၢ်ကီးဘၣ်နီၤ ပှၤကညီ ပမိၢ်ပၢ်ဖံဖုတုၤဒၣ်လဲာ်မုၢ်ဂီၤကီၢ်န့ၣ် ယသံကွၢ်ပှၤသးပှၢ်တဂၤဒ် မ့ၢ်အဂ့ၢ်အကျိၤ အမၤသးဒ်လဲၣ် ယအဲၣ်ဒိးသ့ၣ်ညါအါထီၣ်န့ၣ် အဝဲတဲဝဲဒၣ်လၢ အိၣ်ပူၤကလးတၢ်ဆိၣ်လီၤ. ထီၣ်တနံၤလီၤတနံၤ, တနံၤညါဃီ အဝဲအိၣ်ဝဲဒၣ်န့ၣ်လၢအတၢ်ထီၣ်တနံၤ အတၢ်ဆိၣ်ထီၣ်တနံၤ, ဒီးခဲမုၢ်ဆ့ၣ်တနံၤကဒီးန့ၣ် မ့ၢ်ဝဲဒၣ် အလီၤတနံၤကဘၣ်အိၣ်ဝဲနီၤ, အိၣ်န့ၣ် ဟးတန့ၢ်ဘၣ် လဲၤလဲၤက့ၤက့ၤတၢ် လဲၤဖံးလဲၤမၤတၢ်န့ၣ် တန့ၢ်ဘၣ်ဘၣ် အိၣ်လၢဒၢးန့ၣ်လီၤ. ဒီးနကဒဲးသ့ၣ်လၣ်ဝၣ်အူ မတၤဒ်လဲၣ်န့ၣ် ကဒဲးအီၣ်တၢ်ဒိးတၢ်လၣ်န့ၣ် တန့ၢ်စ့ၢ်ကီးဘၣ်နီၤ ဖဲတၢ်ခံသီအတီၢ်ပူၤအံၤ, တၢတနံၤ အိၣ်ထီၣ် ခံတနံၤတနံၤအိၣ်လီၤ အိၣ်ပူၤမးနီၤ, ဒီးယသံကွၢ်ဒီးပှၤသးပှၢ်တၢ်လၢအဝဲတဂၤန့ၣ် တဲယၤလၢမ့ၢ်တၢ်အိၣ်ပူၤစ့ၢ်ကီးလၢတၢ်တဂ့ၤတဝါလၢကဟဲဘၣ်ပဒူပသဝီ ကဟဲဘၣ်စ့ၢ်ကီးပဟံၣ်ဖိဃီဖိ လၢဃုာ်ဒီးတၢ်ဆူးတၢ်ဆါဟဲလၢကလံၤသီၣ်ဂီၤအကျါသ့ၣ်တဖၣ်နီၤ, ဒီးအဝဲသ့ၣ်နၢ်ဟူဝဲနၤနီၤ ဝဲတနံၤန့ၣ် လၢဝၣ်ဒိၣ်ကျိယမံန့ၣ် တၢ်သီၣ်ဟး ဒီးခိၣ်န့ၣ်တၢ်ထူၣ်ညါ ပှၤနၢ်ဟူဝဲတဘျုးဂၤနီၤ ဘၣ်လၢတကွၢ်မုၢ်တနၣ်ရံၣ်ဘျဲၣ် တနၣ်ရံၣ်အမံးနံး 50 အခီၣ်ထံးန့ၣ် ယဆိကမိၣ်လၢကဘီယူၤ ဒုးသုးသ့ၣ်တဖၣ်လၢကံၢ်မဲာ်ဟးထီၣ်ဒီး မ့ၢ်တၢ်ဒုးထီၣ်လၢထံဆၢကီၢ်ဆၢဧါန့ၣ်, ဒီးသုဒီးသုကွၢ်ဒီး တမူတကိးသ့ၣ်တဖၣ်ဒီး ကဘီယူၤဒုးသုးတဟးထီၣ်ဒံးစ့ၢ်ကီးဘၣ်. ဘၣ်မနုၤလဲၣ် ကဘီယူၤ ပယီၤအကဘီယူၤတဟဲနုာ်ဃီ တဟဲဘူးဒီးယိၤကီၢ်ဆၢဒံးဘၣ်. အဃိန့ၣ် တၢ်သီၣ်တၢ်န့ၣ် တပျီၤဝဲဒ်သိးလၢကလံၤန့ၣ် ကလံၤဃီဒီးတဟဲက့ဘၣ်. ဒီးဒၢးခိၣ်လၢထးဝါတဖၣ်န့ၣ် သီၣ်တထူၣ်မး, ဒီးဖဲန့ၣ်န့ၣ် အဝဲဒၣ်ပှၤသဝီဖိ ပှၤသူၣ်က့သးပှၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ပူၤဝဲစ့ၢ်ကီး, တဟံၣ်တဟံၣ်န့ၣ် အဝဲအိၣ်ဝဲမုၢ်နံၤမုၢ်သီတဒ်သိးဘၣ်. မ့မ့ၢ်တီၤပျၢ်ဒ့န့ၣ် တနံၤညါအဝဲပာ်ဝဲလၢအိၣ်တၢ်လၢပျၢၤ နီၢ်ကီၢ်ကၠးလီၤနီၤ. အိၣ်တၢ်လၢပျၢၤ, ဒီးဖိခံပူၤတအိၣ်ဘၣ်ပှၤတဂၤန့ၣ် အတၢ်ဆိၣ်ပူၤအဃိသတးန့ၣ် အဝဲကဘၣ်အိၣ်ပူၤဖျဲးဝဲနီၤ. ဒီးတုၤဒၣ်လဲာ်တဲဝဲဒၣ်နကဲတ့ၢ်တၢ်ပူၤန့ၣ် တန့ၢ်စ့ၢ်ကီးဘၣ်နီၤ. တၢ်ပူၤလၢနကဲတ့ၢ်အီၤ နဘၣ်ထုးထီၣ်ကွံာ်အီၤ ခဲလၢာ်ခဲဆ့ ပာ်တ့ၢ်တၢ်ပူၤတၢ်တ့ၢ်တဂ့ၤ. အဒိဒ်သိးဝၣ်အူထီၣ်အပူၤစ့ၢ်ကီးန့ၣ် အဝဲဒၣ်နဘၣ်ထဲးထီၣ်ကွံာ် နမ့ၢ်ထံၣ် plastic တဲအတၢ်ကံၢ်ညၣ်လၢအကဲတ့ၢ်တၢ်ပူၤလၢနဒၢးပူၤလီၢ်ပူၤန့ၣ် နဘၣ်ကရီထဲးထီၣ်ကွံာ်ခဲလၢာ်ခဲဆ့လီၤ. အဖိလံၤသ့ၣ်တဖၣ်န့ၣ် တဒုးဟးဝဲစ့ၢ်ကီးဘၣ်လၢကဘ့အီၣ်တၢ်သူၣ်တၢ်သၣ်, ဒီးခါခါအံၤန့ၣ် ကထူသၣ်ကထူမုၢ်တမုၢ်လၢ ယဒၢးခိၣ်န့ၣ် အဝဲကးကဝဲတထံၣ်န့ၣ် သၣ်ဒီဒူၣ် ပှၤဖိသၣ် ဒီးပှၤမုၣ်ပှၢ် ပှၤသးစၢ်ဟဲထီၣ်အီၣ်ကိးမုၢ်နံၤဒဲး, တၢ်ယဲယအီၣ်တဝံၣ်ဒၣ်ဆံၣ်နီၤ, အသၣ်မံဒုမံဒု ဆံၣ်ဆၢဆံၣ်ဆၢ ပှၤလၢအီၣ်တၢ်ဆံၣ်ဝံၣ်တဆၢဒုပှၢ် တဲတဲလီၤထးခိၣ်ထံထီၣ်ယဲလီၤ. ဘၣ်ဆၣ်တဂီၤညါအံၤ ဒ်သိး ပှၤတဲပှၤအိၣ်တၢ်လၢပျၢၤ တထံၣ်ပှၤဟဲဘ့အီၣ်ကထူသၣ်ဒ်သိးကိးမုၢ်နံၤန့ၣ် နီတနံၤနီတဂၤဘၣ်. ကမ့ၢ်ဝဲဒၣ်တၢ်နာ်တခါလၢပှၤကညီဖိပျံၤဝဲဒၣ်ဒိၣ်မးနီၤ, လီၤဆီဒၣ်တၢ်လၢကစၢၢ်ခိၣ်လၢယိၤကီၢ်တကပၤ, အိၣ်ဝဲဒုးအိၣ်ဝဲတဲာ်တဲာ်ဖျုးဖျုးကဒါယၢ်လီၤနီၤ. ဒီး ပမိၢ်ပပှၢ်တနီၤနီၤန့ၣ် တဲစ့ၢ်ကီးဝဲနီၤ, တၢ်ဂ့ၢ်တၢ်ကျိၤတခါအံၤ မ့ၢ်တၢ်စူၢ်တၢ်နာ်တခါလၢ အဟဲလီၤစၢၤလီၤသွဲၣ်မးလၢခံလၢပျၢၤလံနီၤ, အဝဲဒၣ် မ့ၢ်တၢ်စူၢ်တၢ်နာ်တခါလၢအတၢ်သူဝဲပူၤဝဲ, ဒီးပှၤတနီၤနီၤလၢတမၤထွဲဘၣ် ပှၤသူၣ်က့သးပှၢ်မ့ၢ်တဲလီၤဝဲဒူပူၤသဝီပူၤ အဝဲမ့ၢ်တအိၣ်ဝဲဘၣ် မ့ၢ်တမၤထွဲဝဲဘၣ်သ့ၣ်တဖၣ်န့ၣ်နီၤ, အဝဲတၢ်ကီတၢ်ခဲန့ၣ်ကဘၣ် အဝဲသ့ၣ်ဟံၣ်ဖိဃီဖိနီၤ, အဝဲသ့ၣ်တၢ်စူၢ်တၢ်နာ် ဒီးတၢ်ပမိၢ်ပပှၢ်အတၢ်နဲၣ်လီၤန့ၣ် အိၣ်ဝဲဒၣ်ဒ်န့ၣ်, အဃိန့ၣ် ပှၤကိးဂၤဒဲးပျံၤဝဲဒီး ပှၤကိးဂၤဒဲးယူးယီၣ်ဝဲ ကျဲးစၢးအိၣ်ဝဲဒၣ် တၢ်လၢပျၢၤအိၣ်ကလၢ်တၢ်ဆိၣ် ခံသီ ထီၣ်တသီလီၤတသီ, မ့မ့ၢ်ဒ်သိးလၢယလဲၤထီၣ်လၢမဲၢ်လးမူခံမဟါန့ၣ် အဝဲသ့ၣ်တကီၢ်ကးအိၣ်ဒံးဝဲဘၣ်, မ့ၢ်အိၣ်ဝဲပူၤလံဃီတၢ် တမ့ၢ်လၢပအိၣ်လၢအသဝီပူၤက့ဘၣ်ဒီး ပတသ့ၣ်ညါဘၣ်, မ့မ့ၢ်လၢ သဝီလၢတၢ်ဖီခိၣ်တကပၤန့ၣ် အိၣ်ဝဲဒၣ် ပြးပြးလံနီၤ, အိၣ်ပူၤလၢဃုာ်ဒီးပှၤအိၣ်ပူၤမ့ၢ် အိၣ်ပူၤဖးတၢ်ကီတၢ်ခဲကလံၤမုၢ်ကလီၤမ့ၢ် သ့ၣ်ကကါဝၣ်ကဃံၤဧါဒီး မ့ၣ်အူကအူထီၣ်ဘၣ် နဒူနသဝီနဟံၣ်နဃီသ့ၣ်တဖၣ်လၢတၢ်ကိၢ်ခါဆၢကတီၢ်လီၤဆီနီၤ, အဝဲသ့ၣ်အိၣ်ဝဲဒၣ်ဒ်သိးလၢ အအိၣ်ပူၤဝဲတနီၤနီၤဒီး ပှၤသူၣ်က့သးပှၢ်ဒီး အဝဲထုကဖၣ်သးကမဲာ်ဝဲလၢကျီၢ်က့, ဘၣ်ဆၣ်တနီၤနီၤတမၤတၢ်နီတမံၤဘၣ်ဒီး အိၣ်ဝဲကိဒိ အိၣ်ကိဒိလၢဟံၣ်လၢဃီ လၢဒၢးလၢလီၢ်တလဲၤတက့ၤ ဖံးမၤတၢ်နီတမံၤဘၣ်, တဃုအီၣ်ဃးအီၣ်ဘၣ် အဝဲန့ၣ်မ့ၢ်ပှၤအိၣ်ပူၤကလၢ်တၢ်ဆိၣ်ဒီး ယုၢ်ဝဲမံၤလၢအိၣ်တၢ်လၢပျၢၤ ဒီးအိၣ်တၢ်လၢပျၢၤဒီး ယဆိကမိၣ် ယသံကွၢ်ပှၤကညီတဲ တၢ်လၢပျၢၤဒီး တခါဃီပှၤတဲဝဲန့ၣ် တမ့ၢ်ယၤတမ့ၢ်ဘၣ် တဲဝဲဒၣ်နီၤ, အိၣ်ပူၤဝဲဒၣ်တၢ်ဆိၣ်တၢ်ထုလၢ အဝဲ ပှၤလၢခံလၢညါစူၢ်ဝဲနၢ်ဝဲသ့ၣ်တဖၣ်န့ၣ်နီၤ, ဒီးယိၤအသဝီန့ၣ် မ့ၢ်ဒၣ်ယဲၢ်အိၣ်ဝဲဒၣ်က့ အိၣ်ပူၤဝဲဒၣ်က့ လၢညါဒၣ်ယိၤတနီၤနီၤအိၣ်ဘူးဒီးပှၤကူပှၤကညီဃိဧါသ့ ယဆိကမိၣ် တၢ်စူၢ်တၢ်နာ်ဒီး ပကိးလုၢ်လၢ်ထူသနူတခါအံၤ အဝဲဒၣ်ဒိးန့ၢ်ဝဲအဃိသတးန့ၣ် အဝဲမၤပိာ်ထွဲပှၤကညီခံဒီးထံၣ်ဝဲလၢအဂ့ၤ, အဂ့ၤဒီးအဝဲမၤပိာ်ထွဲဝဲစ့ၢ်ကီးန့ၣ်လီၤနီၤ. အဝဲအိၣ်ပူၤဃုာ်ဒီးတၢ်ဆူးတၢ်ဆါတၢ်အၢတၢ်သီလၢကဟဲဘၣ်ဒူသဝီဟံၣ်ဖိဃီဖိ, ဒီးအိၣ်ပူၤစ့ၢ်ကီးလၢခီၣ်လၢနီၢ်တဂ့ၤဘၣ် တၢ်ဟဲဝံဟဲကၠီၤတဂ့ၤဘၣ်န့ၣ် ပူၤကွံာ်ဒၣ်ဝဲလၢတနံၣ်အတီၢ်ပူၤ, ဘၣ်မတၤဒ်လဲၣ်လၢဘၣ်ပူၤဝဲလၢတနံၣ်တီၢ်ပူၤလဲၣ်, ဘၣ်ဖဲးလီၤသံၣ်ဖဲးလီၤဃုာ်ပူၤလီၤနီၤ, ဘၣ်လိကီဒီးခဲကီ ဒီတနံၣ်ကျၢၤတၢ်ဖံးတၢ်မၤန့ၣ် တၢ်ဆူးဃုာ်မ့ၢ်ဂ့ၤဃုာ်န့ၣ် ကအူဒၣ်ဝဲဂ့ၤဂ့ၤနီၤ, ဒီးဖဲတၢ်ဖဲးဃုာ်အခါန့ၣ်နီၤ, သုတအိၣ်ဒီးတၢ်ဘၣ်ဒိဘၣ်ထံးတဂ့ၤ ပှၤတနီၤနီၤန့ၣ် တဲအါထီၣ်ဝဲဒ်န့ၣ် အဂ့ၢ်အကျိၤလီၤတံၢ်လၢယသံကွၢ်ပှၤ သးပှၢ်လၢကတဲယၤလီၤတံၢ်လီၤဆဲးန့ၣ် အတအိၣ်ဘၣ်. အိၣ်ဒၣ်တၢ်အိၣ်တၢ်လၢပျၢၤ အိၣ်ပူၤကလၢ်တၢ်ဆိၣ် အိၣ်ပူၤမုၢ်နံၤလၢအအၢမုၢ်နံၤလၢအသီသ့ၣ်တဖၣ် လၢဟံၣ်ဖိဃီဖိဒီးဒူသဝီကပူၤဖျဲးဝဲအဂီၢ်န့ၣ်လီၤ. အဝဲမ့ၢ် ဖုၣ်ကိာ်ဖိလၢတၢ်အိၣ်တၢ်လၢပျၢၤအဂ့ၢ်အကျိၤတစဲးဖိ, ဒီးပကစံးမးဒ်လဲၣ်, မ့ၢ်တၢ်တခါလၢအဂ့ၤလီၤမး, မ့ၢ်တဂ့ၤဘၣ်ဒီးပှၤသးပှၢ်တမၤဂ့ၤအဖိ တမၤဂ့ၤအလံၤ, တမၤဂ့ၤပှၤလၢခံတစိၤဘၣ်, တုၤလီၤလၢခဲခဲအံၤန့ၣ် အဝဲသ့ၣ်မၤဝဲဒၣ်န့ၣ်လီၤ. ဒီးကတဲအါထီၣ်ကဒီးတစဲးဖိဘၣ်ဃးလၢမဲၢ်လးမူခံအဂ့ၢ်အကျိၤ အတၢ်မုၢ်လံၤမုၢ်ဃါလၢအဝဲသ့ၣ်လုၢ်ထီၣ်ဝဲဒၣ်န့ၣ်နီၤ. ဒီး တီၤပျၢ်ဒ့သဝီပူၤလၢအမ့ၢ်ဒီပုၢ်ဝဲၢ်လၢအဘူၣ်ဒၤတၢ်ဘါလၢဒီပုၢ်ဝဲၢ်လၢတမ့ၢ်ပှၤယူၤထံဘါယွၤဘၣ်သ့ၣ်တဖၣ်န့ၣ်နီၤ, တနံၣ်ခံဘျီ အဝဲသ့ၣ်လဲၤလုၢ်တၢ်မုၢ်လံၤမုၢ်ဃၢ်ဖးဒိၣ်ဖဲ တၢ်လီၢ်ဖဲမဲၢ်လးမူခံန့ၣ် ယအဲၣ်ဒိးတဲအါထီၣ်စဲးဖိနီၤ, မ့ၢ်တၢ်စူၢ်တၢ်နာ်တခါစ့ၢ်ကီး ကလီၤဖဲးလီၤသံၣ်ဖဲးလီၤဃုာ်န့ၣ် အဝဲသ့ၣ်ဒိသံး, ဒိသံးတဂၤခံကိနီၤ, တဂၤခံကိဆီ တဂၤခံဘ့ၣ်, အမိၢ်ဘ့ၣ်ဖးဘ့ၣ်နီၤ, ဘၣ်လဲၤကၠီဝဲဒၣ်လၢ တၢ်မုၢ်ဃၢ်ခိၣ်အိၣ်န့ၣ်ဒီး ဖဲပူၤကွံာ်ခံသီန့ၣ် အဝဲသ့ၣ်မၤဝဲဖဲယဟဲက့ၤလီၤတနံၤ, အဖိအလံၤမတၤဒ်လဲၣ် ဘူးတံၢ်သုညိဟဲက့ၤဖိၣ်ခဲလၢာ်ခဲဆ့ဒီး တဒူၣ်န့ၣ်လဲၤထီၣ်ကၠီဝဲမၤဝဲလၢနံၣ်ခီၣ်ထံးနီၤ, ဒီး တၢ်မုၢ်ဃၢ်အခိၣ်တဂၤန့ၣ် အဝဲန့ၣ်မ့ၢ်ယသကိးစ့ၢ်ကီးလီၤ. ဒီးအီတကဲဒီးဘၣ်အီ, ဘၣ်အီဝဲသံးန့ၣ် ကိးလၢကယၤ, 100 200 ပှၤမ့ၢ်ကၠီ 200 ဘၣ်အီ 200, ဘၣ်ဆၣ်အီဝဲခိၣ်တဘ့ၣ်ဒီးခံတဘ့ၣ်လီၤ. ဒီးဒုးအီက့ၤပှၤကစၢ်ဒၣ်ဝဲဒီး မ့ၢ်ဆီသ့ၣ်တဖၣ်န့ၣ် ပှၤဟၢမံချီမံဝဲဒၣ်န့ၣ်ဒီး ပှၤလဲၤပာ်လီၤဝဲဒုးအီဝဲတၢ်မုၢ်လံၤမုၢ်ဃၢ်လၢအခိၣ်သၣ်ဃံအခီၣ် နီၢ်ကၠီၣ်ခံ ဒီးအစုမ့ၣ်ခီၣ်မ့ၣ်နီၤ ပကွၢ်က့ၤမ့ၢ်တၢ်အလုၢ်အလၢ်တခါ မ့မ့ၢ်အညၣ်ဒီး အသိၣ်အကထီန့ၣ် အဝဲပှၤကညီကစၢ်အီၣ်ဝဲလီၤနီၤ ပှၤလဲၤမၤတၢ်တဒူၣ်န့ၣ်အီၣ်ဝဲ အခီပညီအဲၣ်ဒိးဒုးအီၣ်ဝဲတၢ်မုၢ်လံၤမုၢ်ဃၢ်လၢအဝဲစူၢ်ဝဲနာ်ဝဲန့ၣ် လၢတၢ်အခိၣ်သ့ၣ်တဖၣ် တၢ်ခိၣ်တိၢ်မ့ၤခိၣ်ထံခိၣ် တၢ်လၢအမၤဝဲတမံၤမံၤလၢ်လၢ် မ့မ့ၢ်ထီၣ်ဒီးထီၣ် မ့မ့ၢ်ဆီဒီးဆီန့ၣ်လီၤ. အဝဲန့ၣ်တၢ်တခါ ခံခါတခါန့ၣ် တၢ်ကမၣ်မုၣ်ကမၣ်ခွါ အတၢ်လုၢ်တၢ်မုၢ်ဃၢ်နီၤ တဲလံဒီးတဲညီလၢ အါထီၣ်ညီတစဲးဖိနီၤ အဒိဒ်သိးပှၤမုၣ်ကနီၤဖိသၣ်ခွါမ့ၢ်ဂ့ၤ ပှၤလၢ မုၣ်ပှၢ်ဖုပှၢ်မ့ၢ်ဂ့ၤ အမ့ၢ်လီၤကမၣ်န့ၣ် လီၤဆီဒၣ်မုၣ်ကနီၤဖိသၣ်ခွါန့ၣ် ခါခါအံၤန့ၣ် အိၣ်က့ၤဒီးတၢ်သိၣ်တၢ်သီကဘၣ်ပှ့ၤဝဲဒၣ် ထီၣ်ဖးနွံဖံးန့ၣ်တဒု ဒီးသံးန့ၣ် တမၢ မ့ၢ်ပှဲၤကိးလဲၣ်သ့ၣ်ညါ တမၢဒီးအကိး 10 နီၤ တမၢဒီးခံကိးဧါ အဝဲကဘၣ်လဲၤကၠီဝဲဒၣ်လၢတၢ်ပှၤ လုၢ်တၢ်မုၢ်ဃၢ်တဂၤန့ၣ် အိၣ်တၢ်မုၢ်ဃၢ်ခိၣ်န့ၣ် အိၣ်ဒီးအခိၣ်တဂၤ အခီၣ်တဂၤ အခၣ်တဂၤ ခိၣ်တဂၤ ခၣ်တဂၤ ခံဂၤနီၤ အဝဲတဂၤမၤမ့ၢ်တချုးမ့ၢ်တဒးမ့ၢ်တပ့ၢ်ဘၣ်ဒီးလၢအခၢၣ်စးတဂၤဒီး မၤခဲးန့ၢ်အဂီၢ် လဲၤလုၢ်ထီၣ်လဲၤဃ့သကွံကညးက့ၤဝဲတၢ်မုၢ်လံၤမုၢ်ဃၢ်လၢ ကပျဲပူၤအတၢ်ကမူၤတၢ်ကမၣ်သ့ၣ်တဖၣ် ဘၣ်မတၤဒ်လဲၣ် မ့ၢ်တမၤဝဲဒ်န့ၣ်ဘၣ်န့ၣ် တၢ်ကီတၢ်ခဲကကဲထီၣ်သးလၢကစၢ်ဒူၣ်ပူၤထၢပူၤ ဒီးတၢ်လီၤဆီလီၤလးလးမဲာ်လးနါန့ၣ် ကဲထီၣ်သးလၢဒူသဝီပူၤဝဲန့ၣ် ပထံၣ်ဘၣ်ရုရုလံ မ့မ့ၢ်လဲၤမၤဘၣ်မၤပူၤက့ၤဝဲ မၤဘၣ်မၤမ့ၢ်က့ၤဝဲဒၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢအဘၣ်လီၢ်ဘၣ်စးနီၤ တကးဒံးဘၣ် ဘၣ်တၢ်ဃ့အီၤလၢစ့န့ၣ် တဂၤန့ၣ် မ့ၢ်နွံပီၢ်ဧါနီၤ နွံပီၢ် 70 နွံဘး ဝဲဒၣ်န့ၣ် ပှၤလၢအမၤကမၣ်တၢ် မ့မ့ၢ်လၢ အမုၣ်ပှၢ်ဖုပှၢ်တဂၤဟံၣ်ဖိဃီဖိအိၣ်လံဒီး လဲၤထီၣ်ကမၣ်လိာ်သးဒ် လီၤကမၣ်လိာ်သးဒ်န့ၣ် အဝဲန့ၣ် ပှၤအီၣ်လီၤဒိကဲး မ့ၢ်အီၣ်လီၤဝဲဆံးအါလဲၣ်ဒုး တကးလီၤတံၢ်ဘၣ်. ကွၢ်ဖဲပှၤသူၣ်က့သးပှၢ်အခိၣ်အနၢ်သ့ၣ်တဖၣ်ကဆၢတဲာ်ဝဲတၢ်ဂ့ၢ်တၢ်ကျိၤ မ့မ့ၢ်လၢမုၣ်ကနီၤဖိသၣ်ခွါဒီးမၤဝဲဒ်သိးညီနုၢ်သိးနွံပီၢ် 70 နွံဘး အဃိသတးန့ၣ် ဒီးထီၣ်ဖးနွံဖံးတဒု ဒီးသံးသ့ၣ်တဖၣ်နီၤ လၢကပူၤဖျဲး ဒီးတၢ်ဆိၣ်တၢ်ထုဒီးတၢ်သူၣ်ပှံသးပှံထီၣ်တၢ်လၢတၢ်မုၢ်ဃၢ် သုတသးဒိၣ်ဒီးဘီၣ်အကီၢ်တဂ့ၤန့ၣ် အဃိသတးန့ၣ် အဝဲမၤဝဲဒ်န့ၣ် ဒီးလၢဟီၣ်ကဝီၤဝဲအံၤ အိၣ်စ့ၢ်ကီးဒီး ယထံၣ်ဘၣ်ကီၤလၤဝါဟဲမၤဂ့ၤတၢ်ခံဂၤယ့နီၤ ကီၤလၤဝါန့ၣ်ဒီးပှၤကညီမုၣ်ဒီး အဝဲမံဃုာ်အိၣ်ဃုာ်ယါန့ၣ်ဒီး ဟဲက့ၤက့ၢ်က့ၤအစုဒီး တချုးက့ၢ်စုဘၣ်န့ၣ် အဝဲဘၣ်လဲၤတီၣ်ထီၣ်ဝဲဒၣ်အထီၣ်နွံဖံးတဒုဒီး ဆူလီၤဝဲဒၣ်လံာ်ဒၢပူၤဒီးသံးမတၤသ့ၣ် ဒီးမၢဝဲဒၣ်တၢ်မုၢ်ဃၢ်အခိၣ်တဂၤန့ၣ် ဃ့တကွံကညးပူၤဖျဲးန့ၢ်အီၤ အနီၢ်ဝဲမ့ၢ်လုၢ်လၢ်သကဲးပဝး တခါလၢအိၣ်ဒံးလၢဒူသဝီပူၤလၢတီၤပျၢ်ဒ့သဝီမ့ၢ်ဂ့ၤ မဲၢ်လးမူခံသဝီမ့ၢ်ဂ့ၤ သဝီခိၣ်ဃၢၤခဲလၢာ်ခဲဆ့န့ၣ် ဘၣ်လဲၤမၤကိၢ်ဖဲအခိၣ်ဖဲမဲၢ်လးမူခံ ယုၢ်ဝဲမံၤလၢမုၢ်ခရံာ်နီၤ တၢ်မုၢ်ဃၢ်လၢအဝဲပာ်ဒိၣ်ပာ်ကဲဝဲတဒုန့ၣ် ဒီးမ့မ့ၢ်လၢ သၢနံၣ်တဘျီန့ၣ် အဝဲလီၤဝဲဆူမဲၢ်ခူထၣ်လၢ က့မဲာ်အတၢ်ပၢ မဲၢ်ဟီၣ်စီၤတၢ်ပၢတပၤန့ၣ် လီၤဖှိၣ်ဝဲဒၣ်ဒီး မၤဝဲပနၢ်ဖးန့ၣ်တဒုနီၤ သၢနံၣ်တဒု အဃိသတးန့ၣ် မ့ၢ်တၢ်လုၢ်ဝဲတၢ်မုၢ်ဃၢ်နီၤ တၢ်စူၢ်တၢ်နာ်တဖၣ်အံၤန့ၣ် ဒီပုၢ်ဝဲၢ်သ့ၣ်တဖၣ်မ့ၢ်ဘူၣ်က့ၤထူ ဘါက့ၤယွၤဒီးတမၤလၢၤဘၣ် မ့မ့ၢ်ဒီပုၢ်ဝဲၢ်လၢဘါသီခါသ့ၣ်တဖၣ်န့ၣ် လုၢ်လၢ်သ့ၣ်တဖၣ်တၢ်တပူၤဖျဲးအီၤဒံးဘၣ်ဒီး အဝဲသ့ၣ်ဘၣ်မၤဝဲဒ်သိးလုၢ်လၢ်တခါ ဒီးယလဲၤကွၢ်ဒီးန့ၣ် မ့ၢ်တၢ်လၢ အတၢ်ဃူတၢ်ဖိးအိၣ်ဂ့ၤမးနၤ ဒီးဝဲအီၣ်တကံၢ်အီၣ်တကိးဝဲန့ၣ် ဃူဃူဖိးဖိး ဒီးကွၢ်ဒီးကဲလုၢ်လၢ်တခါလၢ အကြၢးဟံးဃာ်ဂၢၢ်ကျၢၤလၢ ဒီပုၢ်ဝဲၢ်လၢအစူၢ်ဝဲနာ်ဝဲဒံးအဂီၢ်ကစီဒီန့ၣ်လီၤ. မ့ၢ်ဝဲတၢ်ဂ့ၢ်တၢ်အိၣ်တၢ်လၢပျၢၤအဂ့ၢ်ဒီးဝဲဒၣ်တၢ်လုၢ်တၢ်မုၢ်ဃၢ်လၢ သဝီပူၤသ့ၣ်တဖၣ်အဂ့ၢ်န့ၣ်လီၤ. တဲကျၢၤဘၣ်ဒီပုၢ်ဒီဝဲၢ် တဲဒုးဘၣ်နၢ်ဟူမ့ၢ်ဟဲထီၣ် မ့ၢ်အဲၣ်ဒိးလဲၤထံၣ်အလီၢ်ကျဲဒီးလဲၤဟးဂုာ်ဒီပုၢ်ဝဲၢ်သ့နီၤ လဲၤကွၢ်ခီလီၤတဘၣ်နီတမံၤဘၣ်. စံးဘျုးဒီပုၢ်ဝဲၢ်ကိးဒံကိးဂၤ ယွၤကဆိၣ်ဂ့ၤသုနီၤ ကပူၤဖျဲးဒီးတၢ်အၢတၢ်သီ တၢ်ဟဲတဘၣ်က့ၤတလိၤဘၣ်သ့ၣ်တဖၣ် မၤထီၣ်အထီပူၤဒုၣ်ပူၤဒါတုၤလၢတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.